နံၤဟါလၢအဂ့ၤကိးဂၤဒဲးဒီပုၢ်ဝဲၢ်နီၤ, တနံၤညါအံၤ လၢ February 22 သီ 2022 တၢ်ကစီၣ် update သးတစဲးဖိအဃိန့ၣ် ဟဲ update လိာ်သးလၢတၢ်ကစီၣ်နီၤ ဒီပုၢ်ဝဲၢ်နီၤ. နာ်က့တချုးလၢယကလဲၤတဲဝဲဒၣ်တၢ်ကစီၣ်သ့ၣ်တဖၣ်န့ၣ် ယအဲၣ်ဒိးတဲဆိဘၣ်ဃးဝဲဒၣ် Donax ဒီးလူၤဟါ အ history တစဲးဖိလီၤမးနီၤ. တအါဘၣ် မ့ၢ်တဲလၢအလၢပှဲၤဒ်ထီရၣ်မး, အဃိန့ၣ် ကတဲဒုးသ့ၣ်နီၣ်သးတစဲးဖိဒ်သိးလၢသုမ့ၢ်ကနၣ်တၢ်ကစီၣ်န့ၣ် သုကသ့ၣ်ညါထွဲဝဲဒၣ် သုကန့ၢ်ဘၣ်ဝဲဒၣ်အ point တၢ်ဂ့ၢ်မိၢ်ပှၢ်လီၤတံၢ်လီၤဆဲးအဂီၢ်မးနီၤ. အဃိန့ၣ် ပကလဲၤကွၢ်ဝဲဒၣ် screen ပူၤဖဲဖဲအံၤ ယ share လီၤဝဲဒၣ်နီၤ. သုကထံၣ်ဘၣ်ဝဲဒၣ်ဖဲဖဲအံၤန့ၣ် တၢ်လီၢ်ဝဲဒၣ်လၢအဝဲဒၣ် Ukraine ဘ့ၣ်အံၤနီၤ, ကွၢ်ပှၤဆူညါသး Ukraine တၢ်တဘ့ၣ်အကဲဒၣ် Ukraine အကီၢ် ဘၣ်ဆၣ်သနာ်က့န့ၣ် သုကွၢ်လၢတၢ်ကတၢၢ်ဖဲဖဲန့ၣ် အိၣ်ဝဲဒၣ်ဒီးတၢ်ဘျုးဘျုးဖိခံက့န့ၣ် ကိးဝဲဒၣ်မံၤလၢ Donetsk တဘ့ၣ်ဒီး အဝဲဒၣ် Luhansk တဘ့ၣ်န့ၣ်လီၤ. ဒ်သိးလၢတၢ်ကစီၣ်ခဲ update အသးန့ၣ် ခဲခဲန့ၣ် Russia န့ၣ် မၤန့ၢ်ဝဲဒၣ် မၤန့ၢ်ဝဲမ့ၢ်ဘၣ် မခမခဲအံၤန့ၣ် အပၢဝဲဒၣ် အဝဲ Ukraine အကီၢ်ပူၤကီၢ်ရ့ၣ်ခံဘ့ၣ်လၢအကိးဝဲဒၣ် Donetsk ဒီး Luhansk ခံဘ့ၣ်န့ၣ်လံနီၤ. လၢအပူၤကွံာ်တနွံတၢ်ကစီၣ်န့ၣ် တဲဝဲဒၣ်လၢပှၤသ့ၣ်တဖၣ်အံၤမးနီၤ, ဒ်သိးယတဲဒ်တၢ်ကစီၣ်သ့ၣ်တဖၣ်န့ၣ် လၢအပူၤကွံာ်န့ၣ် ပှၤ အဝဲဒၣ်လၢ Ukraine အကီၢ်ပူၤကီၢ်ရ့ၣ်ခံဘ့ၣ်လၢအမံၤဝဲဒၣ် Donetsk ဒီး Luhansk န့ၣ် အဝဲဒၣ်န့ၣ် စးထီၣ်ဝဲဒၣ်ဖဲ 2014 တၢ်ခးလိာ်သးနီၤ, တၢ်လူၢ်န့ၢ်ဝးန့ၢ်လိာ်သးဖဲန့ၣ် ဖီခိၣ်ဝံၤသ့ၣ် အဝဲသ့ၣ်န့ၣ် အကဲဝဲဒၣ်ပှၤဘၣ်တၢ်ပၢအီၤလၢ Ukraine ဘၣ်ဆၣ်သနာ်က့ အဝဲသ့ၣ်န့ၣ်မ့ၢ်ဝဲဒၣ်ပှၤ Russia ဖိနီၤ, ပှၤ Russia ဖိဘၣ်ဆၣ်သနာ်က့န့ၣ် တအဲၣ်ဒိးအိၣ်ဝဲဒၣ်ဒီး Ukraine တၢ်ပၢဖီလာ်ဘၣ်, ဘၣ်သူၣ်ဘၣ်သးဝဲဒၣ်လၢ Russia တခီပၤနီၤ, ဒ်ယတဲတ့ၢ်တုၤလၢအပူၤကွံာ်အသိးန့ၣ်နီၤ. အဝဲသ့ၣ်န့ၣ် အါတက့ၢ်လၢပှၤ Russia တဲဝဲဒၣ် Russia ကျိာ်နီၤ, ဖဲဒၣ်ဒိဒ်သိးလၢ ယိၤကီၢ်န့ၣ် အဝဲဒၣ်ကီၢ်ရ့ၣ်အိၣ်စ့ၢ်ကီးဒီးဝဲတဘ့ၣ် ပှၤကိးဝဲဒၣ်လၢ ဖးတၢ်န့ၣ်မးနီၤ, တၢ်လၢဖးတၢ်န့ၣ် အိၣ်အါလၢကီၤလၤသူနီၤ, အဝဲသ့ၣ်န့ၣ် အအိၣ်လၢယိၤကီၢ်ပူၤ ဘၣ်ဆၣ်န့ၣ် အဲၣ်ဒိးပၢလီၤနီၢ်ကစၢ်သးနီၤ, တဘၣ်သးဝဲဒၣ်ယိၤတၢ်ပၢတၢ်ပြးယိၤ အဲၣ်ဒိးနီၢ်ကစၢ် self declare မးနီၤ, အဲၣ်ဒိးဝဲဒၣ်နီၢ်ကစၢ်တၢ်ပၢလီၤသး, အဲၣ်ဒိးပၢအီၣ်လီၤလီၤကစၢ်သးလီၤ တအဲၣ်ဒိးမၢယိၤပၢဘၣ်. ဒ်န့ၣ်အသိးအဒိန့ၣ် အကဲဝဲဒၣ် အဝဲ ကီၢ်ရ့ၣ်ခံဘ့ၣ်န့ၣ် အကဲဝဲဒၣ် ကီၢ်ရ့ၣ်လၢအအိၣ်လၢ Ukraine ပူၤ ဘၣ်ဆၣ်သနာ်က့န့ၣ် အအဲၣ်ဒိးနီၢ်ကစၢ်ပၢလီၤအသးလီၤ, ဘၣ်သူၣ်ဘၣ်သးဝဲဒၣ်လၢ Russia ကပၢအီၣ်, ဒီးပှၤသ့ၣ်တဖၣ်န့ၣ် ဘၣ်တၢ်ဆီၣ်ထွဲစ့ၢ်ကီးလၢ Russia နီၤ. အပူၤကွံာ်တနွံန့ၣ် တၢ်ကစီၣ်န့ၣ် အဝဲသ့ၣ်န့ၣ် ဂဲၤလိာ်ဝဲဒၣ်ဒ်သိးလၢ Russia ကတူၢ်လိာ်အီၤလၢအထံဖိကီၢ်ဖိအပျဲၢ်အဝၣ် အလၢအပှဲၤ ဒ်သိးတၢ်ကပာ်ပနီၣ်အီၤလၢ 100% automatic original န့ၣ် တၢ်ကတူၢ်လိာ်အီၤလၢ Russia ဘၣ်မနုၤအဃိလဲၣ် အဝဲသ့ၣ်တဲဝဲဒၣ်လၢ ပှၤအိၣ်လၢ Donbas ဒီး Luhansk ပူၤသ့ၣ်တဖၣ်န့ၣ် အဝဲသ့ၣ်တဲဝဲဒၣ်လၢအပူၤကွံာ်န့ၣ်နီၤ, တဲဝဲဒၣ်လၢ Russia န့ၣ် ဘၣ်တၢ်မၤနၢၤအီၣ်ဃီၣ်အီၤလၢ Ukraine နီၤ, တၢ်ဂုာ်ကျဲးစၢးဝဲဒ်သိးလၢတၢ်ကမၤလီၤစၢၤဝဲဒၣ် Russia တူနီၤ, ခီပညီန့ၣ် အမျိုးပျော်ပိုစၢ်န့ၣ်ကီး တၢ်မၤသံအီၤဒီဒိၣ်ထၢ တၢ်ခိၣ်လီၤဘၣ်ဘၢဒီဒိၣ်ထၢ, အဝဲသ့ၣ်တဲဝဲဒၣ်ဒ်န့ၣ်နီၤ, တဲဝဲဒၣ်ဒ်န့ၣ်အဖီခိၣ်န့ၣ် အဝဲသ့ၣ်တအဲၣ်ဒိးလၢတၢ်ကဲန့ၣ်ကဲထီၣ်သးလၢၤဘၣ်. ခဲခဲတၢ်သဘံၣ်သဘုၣ်လၢ Ukraine Russia န့ၣ် အိၣ်ထီၣ်ဝဲဒၣ်ယၤ လၢတၢ်ဘၢၣ်စၢၤအဃိသတးန့ၣ် ခဲခဲအံၤန့ၣ် အဝဲဒၣ်ပကကွၢ်ဝဲဒၣ်လၢ တၢ်ခံဘ့ၣ်န့ၣ် တဲဝဲဒၣ်သးအိၣ်ဝဲဒၣ်တသ့လၢၤဘၣ်နီၤ, ခီဖျိတၢ်ဘံၣ်သဘုၣ်န့ၣ် န့ၢ်ဘၣ်ဝဲတၢ်ခွဲးတၢ်ယာ်လၢအဲၣ်ဒိးဃ့ဝဲနုာ်လီၤဝဲဒၣ် Russia ပူၤနီၤ, အဲၣ်ဒိးမၢ Russia ပၢပျဲၢ်အဝၣ်န့ၣ်လီၤနီၤ. အဃိန့ၣ်န့ၣ် နကွၢ်တၢ်ဘျုးဘျုးခံဘ့ၣ်န့ၣ် အဝဲအိၣ်ဝဲဒၣ်လၢ Ukraine အပူၤလီၤ. ဘၣ်ဆၣ်သနာ်က့ မုၢ်မဆါတနံၤညါအံၤ စးထီၣ်ဖဲ 22 သီန့ၣ် တၢ်ကစီၣ် update သးလၢ Putin န့ၣ် ပၢဝဲဒၣ်ကီၢ်ရ့ၣ်ခံဘ့ၣ်အံၤလံနီၤ. ခီပညီခဲခဲန့ၣ် Putin နီၤ Russia န့ၣ် နုာ်လီၤဝဲဒၣ်လၢ Ukraine ပူၤ အဝဲဒၣ်ခီဖျိလၢတၢ်သဘံၣ်သဘုၣ်ကီၢ်ရ့ၣ်ခံဘ့ၣ်အဃိသတးန့ၣ် ခဲခဲအံၤန့ၣ် အဝဲသ့ၣ်န့ၣ် လိၣ်ဘၣ်ဝဲဒၣ်တၢ်သဘျ့ လိၣ်ဘၣ်ဝဲဒၣ်တအဲၣ်ဒိးအိၣ်ဒီး Ukraine ဘၣ်ဆိဒီး Putin နီၤ Russia န့ၣ် တူၢ်လိာ်ခံဝဲဒၣ်လံနီၤ. တဘၣ်ဃးဒီး Ukraine လၢၤဘၣ်. လၢအပူၤကွံာ်န့ၣ် အဝဲသ့ၣ်ဘၣ်ဃးဒီး Ukraine ဘၣ်ဆၣ်သနာ်က့န့ၣ် အနီၢ်ကစၢ်အဲၣ်ဒိးပၢလီၤသးနီၤ တအဲၣ်ဒိးဝဲလၢ Ukraine တၢ်ပၢဖီလာ်ဘၣ်. ဘၣ်ဆၣ်သနာ်က့ခဲခဲန့ၣ် အဝဲအဲၣ်ဒိး join နီၤ မၢဝဲဒၣ်ဃ့ဝဲဒၣ်တၢ်ခွဲးတၢ်ယာ်လၢ Russia ကတူၢ်လိာ်ဝဲလၢပျဲၢ်အဝၣ် 100% citizenship န့ၣ် ခဲခဲအံၤန့ၣ် တၢ်ကစီၣ် update သးလၢ Russia န့ၣ် ဟံးဝဲဒၣ် Ukraine အကီၢ်ရ့ၣ်ခံဘ့ၣ်အံၤလံ ဒီးပာ်ကဲဝဲဒၣ်ဒ်သိးအဖိအလံၤလံနီၤ ဟ့ၣ်လီၤဝဲဒၣ် automatic citizenship လီၤ. ဘၣ်မနုၤအဃိလဲၣ် Putin န့ၣ် အဝဲဒၣ်တဲစ့ၢ်ကီးဝဲဒၣ်လၢ ခီပညီ အဝဲသ့ၣ်အဲၣ်ဒိးဒုးတၢ်န့ၣ် ဟံးဝဲဒၣ်တၢ်ဂ့ၢ်တၢ်ကျိၤဒုးအိၣ်ထီၣ်ဝဲဒၣ်တၢ်ကစီၣ်အဘျၣ်အူဒီဒူၣ်မ့ၢ်နီၤ ဒ်သိးလၢယတဲတ့ၢ်အပူၤကွံာ် အတၢ်ကစီၣ်ပာ်ဖျါဝဲဒၣ်လၢ Biden တဲလီၤဝဲမ့ၢ်ဂ့ၤနီၤ NATO အပှၤမၤတၢ်ကစီၣ်ဖိမ့ၢ်ဂ့ၤ မနုၤပှၤတဲဒီဒူၣ်မ့ၢ်နီၤ အဃိသတးန့ၣ် ခဲခဲန့ၣ် ကီၢ်ရ့ၣ်ခံဘ့ၣ်အံၤန့ၣ် တၢ်ဘၣ်တၢ်ပၢအီၤ ဘၣ်တၢ်သ့အီၤလံနီၤ. ခဲခဲန့ၣ် Ukraine န့ၣ် အကီၢ်ရ့ၣ်လီၤစှၤဝဲဒၣ်ခံဘ့ၣ်နီၤ အဝဲဒၣ်အဟီၣ်ခိၣ်အကီၢ်လီၤစှၤဝဲဒၣ်ခံက့လံနီၤ ကဲထီၣ်ဝဲဒၣ် Russia ဒၣ်လံ. အန့ၣ် မ့ၢ်တလိၣ်နီၢ်ဆါလၢ Russia ဘၣ်ဒုးတၢ်နီတမံၤတဘၣ်နီၤ ခီဖျိလၢတၢ်ဆီၣ်သနံးဒၣ်လၢအံၤလၢဘၣ်အဃိသတးန့ၣ် ခဲခဲအံၤန့ၣ် Ukraine အကီၢ်ရ့ၣ်ခံဘ့ၣ်လၢ Donbas ဒီး Luhansk န့ၣ် ကဲထီၣ်ဝဲဒၣ် Russia အတၢ်ပျဲၢ်အဝၣ်လံနီၤ. ဖဲဖဲန့ၣ် တုၤလၢ ဖဲမဟါကတနွံန့ၣ် အဝဲသ့ၣ်ဃ့ဝဲဒၣ်န့ၣ်က့ Russia Putin တတူၢ်လိာ်ဝဲဘၣ်မ့ၢ်ဧါ. ဘၣ်ဆၣ်သနာ်က့ 22 သီလါ February 2022 န့ၣ် တၢ်ကစီၣ် update အသးလၢ Russia န့ၣ် Russia လၢအအိၣ်ဝဲဒၣ် Luhansk န့ၣ် ဒီးစးအပူၤန့ၣ် ဃ့ဝဲဒၣ်တၢ်ခွဲးတၢ်ယာ်နီၤ, ဃ့ဝဲဒၣ်အဃိသတးဒီး အဝဲန့ၣ် အခီၣ်ထံးတတူၢ်လိာ်ဝဲက့ဘၣ်နီၤ, ဘၣ်ယိၣ်လၢကမၤဟးဂီၤဝဲဒၣ် agreement အမနုၤအမတၤ, အဝဲသ့ၣ် agreement အိၣ်အါမးနီၤ, အဃိသတးန့ၣ် ခဲခဲအံၤန့ၣ် ဖျါသးဒ်သိးလၢတူၢ်လိာ်ဝဲလံနီၤ, လၢတူၢ်လိာ်ဝဲဝံၤတဘျီဃီ ရၤလီၤသးလၢတၢ်ကစီၣ်ပူၤ တူၢ်လိာ်ဝဲဝံၤတဘျီဃီ တၢ်ကစီၣ်ရၤလီၤသးဝဲန့ၣ်နီၤ, ခံဘ့ၣ်အဘျုးဘျုးခံဘ့ၣ်အပူၤအံၤန့ၣ် တဲဝဲဒၣ်လၢ အသူၣ်ခုသးခုဒိၣ်မးနီၤ, ဖဲန့ၣ် အဝဲသ့ၣ် ฉลอง နီၤ, အဝဲသ့ၣ်န့ၣ်မၤ party သူၣ်ဖှံသးညီနီၤ, ခီပညီမၤ သူၣ်ခုသးခုလၢကျဲမုၢ်ခိၣ် ယူၤထီၣ်ဝဲဒၣ် Russia နီတယၢ်နီၤ, သူၣ်ဝံသးဆၢတၢ်ဂ့ၤကလံၣ်ပၢ်ကဝ့ၤ သူၣ်ခုသးခုခီဖျိလၢ Russia တူၢ်လိာ်ခဲကဲ အဝဲသ့ၣ်ဘၣ်ဃးဒီး Russia လံနီၤ, တဘျီဃီဖဲဖဲန့ၣ်န့ၣ်နီၤ, ခီပညီတၢ်အပူၤကွံာ်ဝဲဒၣ်ဘၣ်ဃးလၢ Ukraine လီၤမ့ၢ်နီၤ, Donbas ဒီး Luhansk န့ၣ် အဝဲဒၣ်တနံၤဃီဖဲဖဲန့ၣ်န့ၣ် တဲဝဲဒၣ်တုၤလၢ ကဲထီၣ်ဝဲဒၣ် Russia တၢ်တဘျီဃီန့ၣ်နီၤ, Russia attack နုာ်လီၤဝဲဒၣ်ယဲၢ်ခိၣ်တဘျီဃီလၢ အဝဲဒၣ်ကီၢ်ရ့ၣ်ခံဘ့ၣ်အပူၤ ဒီးအသုးအသံၣ်တနီၤ, ဒီးကယဲၢ်မ့ၢ် Russia Ukraine အတၢ်စု အသုးမ့ၢ်ဂ့ၤ, အကါ tank အကါဒုးတၢ်မ့ၢ်ဂ့ၤ, အကါခးတၢ်မ့ၢ်ဂ့ၤ, အတၢ်စုတၢ်ကဝဲၤဒီးအသုးသံၣ်တဖၣ်န့ၣ် Russia နီၤဖျိးထီၣ်ဝံၤတဘျီဃီလီၤနီၤ, အိၣ်ဝဲဖဲန့ၣ်တဘူၣ်လၢၤဘၣ်နီၤ, အိၣ်ဝဲမ့ၢ်ဘူၣ်ဒီးတၢ်ကခးလီၤအဃိန့ၣ် ဖဲဖဲန့ၣ် Ukraine န့ၣ် ဂုၤဘၣ်ဂုၤခံ ကီၢ်ရ့ၣ်ခံဘ့ၣ်န့ၣ်လၢ ကဲထီၣ်ဝဲဒၣ် Russia တၢ်န့ၣ်လီၤနီၤ. အဃိန့ၣ် တၢ်စံးဝဲဒၣ်လၢတၢ်ပူၤကွံာ်လၢတၢ်ခးလိာ်သးဒုးကျိၤဒုးကျိၤလီၤနီၤ, တၢ်ခးလိာ်သးဝံၤက့ၤဝံၤက့ၤန့ၣ် ပှၤခးတၢ်ဟးဂူာ်ဟးဂီၤဒီဒူၣ်လီၤလၢအဝဲတၢ်လီၢ်ကီၢ်ဆၢဖဲန့ၣ်နီၤ, အဝဲဒၣ်ဒူသဝီဟးဂီၤ အဝဲ ကါဟးဂီၤနီၤ, အဝဲဒၣ် တၢ်ဒွဲၣ်က့ၤဝဲဒၣ် အဝဲဒၣ်ကါသ့ၣ်မနုၤသ့ၣ်အိၣ်က့ၤ, ဘၣ်ဒီးပှၤခဲခဲန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Ukraine အသုးန့ၣ် သံအိၣ်ဝဲဒၣ်ယဲၢ်ဂၤလံနီၤ. ဖဲဖဲန့ၣ်တဘျီဃီန့ၣ်န့ၣ် တၢ်စံးဝဲဒၣ်လၢ ဒ်ပတဲတ့ၢ်အသိး Russia န့ၣ် ကဒုးအိၣ်ထီၣ်ဝဲဒၣ် fake drama နီၤ, ကတဲထီၣ်ဝဲဒၣ်တၢ်ကစီၣ်အဘျၣ်န့ၣ် ခဲခဲန့ၣ် စးထီၣ်သးလံ. အဝဲဒိထီၣ်ဝဲဒၣ်သုးကါသုးလီၢ်လံၤဖီဃးတခိၣ် ဒွဲၣ်အူထီၣ်ဝဲဘျီဒီး မၤဝဲတၢ်ဟးဂူာ်ဟးဂီၤလၢ ဒိလီၤဝဲဒၣ်လၢတၢ်ကစီၣ်ပူၤလီၤ တဲဝဲဒၣ်လၢ အအံၤ Ukraine ဒွဲၣ်ဝဲဒၣ် Russia ကါ Ukraine မၤဟးဂူာ်ဟးဂီၤတၢ်နီၤ, မနုၤမတၤဘၣ်ဆၣ်သနာ်က့ Ukraine အကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ် တၢ်ကစီၣ်သ့ၣ်တဖၣ်န့ၣ် ဒ်ပတဲတ့ၢ်အသိးလီၤ မ့ၢ်တၢ်ဘျၣ်ခဲလီၤ တမ့ၢ်ဘၣ် Ukraine တမၤတၢ်ဒ်န့ၣ်ဘၣ်နီၤ. မ့ၢ်ကွၢ်က့ၤလၢကါဂီၤန့ၣ် တဲဝဲဒၣ်ကါခါန့ၣ် ကါလီၢ်လံၤဖီဃးလၢခံလၢပျၢၤနီၤ, တမ့ၢ်ကါခဲခဲအံၤဘၣ်. မနုၤမတၤမ့ၢ်ဧါ အဝဲသ့ၣ်ခဲခဲန့ၣ် Russia န့ၣ် မၤထီၣ်ဝဲဒၣ်တၢ်ကစီၣ်အဘျၣ်လံနီၤ, တၢ်ကစီၣ်အဘျၣ်န့ၣ် ဒိလီၤဝဲဒၣ်လၢ social media ပူၤ Ukraine အတၢ်မၤတၢ်က့က့နုာ် ခးတၢ်က့က့နုာ် ဘၣ်ဒီးဒွဲၣ်အူကါဒွဲၣ်အူမနုၤမတၤနီၤ, အဃိန့ၣ် တၢ်သ့ၣ်တဖၣ်န့ၣ် မ့ၢ်ဒၣ်မၤဝဲဒၣ် drama ခဲလၢာ်လီၤနီၤ, တမ့ၢ်တၢ်နီၢ်ကီၢ်ဘၣ်နီၤ. ဒ်သိး Ukraine တဲဝဲအသိး Biden စ့ၢ်ကီးတဲဝဲဒၣ်လၢ Russia န့ၣ် အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ် အဝဲသ့ၣ်သ့ၣ်ညါဝဲခဲလၢာ်လီၤ. ခဲခဲန့ၣ် ပထံၣ်ဘၣ်လၢပမဲာ်လံနီၤ, အဝဲဒၣ် Russia န့ၣ် ဒိဝဲဒၣ်တၢ်ဂီၤမူ မၤဝဲဒၣ် အဝဲဒၣ် drama အ fake အတူးသ့ၣ်တဖၣ်န့ၣ်နီၤ, တၢ်ကစီၣ်အဘျၣ်သ့ၣ်တဖၣ်န့ၣ် စးထီၣ်ဝဲဒၣ်လံ. အဃိန့ၣ်န့ၣ် ဒ်သိးလၢကနုာ်လီၤဝဲဒၣ် တၢ်ခွဲးတၢ်ယာ်လၢကခးဘၣ်တၢ်အဂီၢ်န့ၣ်လီၤ. အဃိသတးန့ၣ် ဒီပုၢ်ဝဲၢ် ပက့ၤကွၢ်ကဒီးဖဲကီၢ်ခံဘ့ၣ်အံၤန့ၣ်န့ၣ် ဖဲတၢ်စံးလၢ တၢ်ကစီၣ်ပာ်ဖျါဝဲဒၣ်တဘျီဃီလၢ ကီၢ်အဝဲဒၣ်ကီၢ်ရ့ၣ်ခံဘ့ၣ်န့ၣ် ကဲထီၣ်ဝဲဒၣ် Russia တၢ်လံမ့ၢ်နီၤ, ခီပညီ Russia citizen ပံၣ်အဝၣ်လံ ဆိုတော့ ဖဲဖဲန့ၣ် အဝဲဒၣ် Joe Biden န့ၣ် တဲလီၤဝဲတဘျီဃီလၢ အဝဲစးထီၣ် ban ဝဲဒၣ် စးထီၣ် ban ဝဲဒၣ်အဝဲ Russia လံနီၤ. ဘၣ်မနုၤဃိလဲၣ် ကီၢ်ရ့ၣ်ခံဘ့ၣ်အံၤန့ၣ် တၢ်လၢ Ukraine န့ၣ်မ့ၢ် လၢအပူၤကွံာ်န့ၣ် အက့မ့ၢ်ဝဲဒၣ်ကီၢ်တဘ့ၣ်လၢစံးဘှါယဲဂ့ၤမး ဘၣ်မနုၤဃိလဲၣ် ကယဲၢ်မ့ၢ်ထုးထီၣ်ဝဲဒၣ် gas အရ့ၣ်နီၣ်ဧါ မ့ၢ် energy ဧါ တၢ်သ့ၣ်တဖၣ်န့ၣ်မ့ၢ် အဝဲ electricity ဧါ အဟးထီၣ်ဝဲဒၣ်လၢကီၢ်ပူၤဒီဒူၣ်အဃိန့ၣ် စံးဘှါယဲဂ့ၤမးနီၤ လၢ Europe လဲၤဆူ Asia လဲၤဆူမုၢ်နုာ်မနုၤမတၤ ဘၣ်ဆၣ်န့ၣ် စးထီၣ်ဖဲ 2014 တၢ်ဒုးန့ၢ်ဝၤန့ၢ်လိာ်သးဒီး တၢ်လူၢ်န့ၢ်လိာ်သး Crimea, Donetsk, Luhansk ဖဲန့ၣ်ဝံၤလီၢ်ခံန့ၣ် စးထီၣ်ဖဲ 2015 ဝံၤလီၢ်ခံန့ၣ် စံးဘှါယဲန့ၣ်လီၤ ဘၣ်မနုၤဃိလဲၣ် အဝဲဒၣ် ဘၣ်ခီဖျိ Donetsk ဒီး Luhansk ကီၢ်ခံဘ့ၣ်အံၤန့ၣ် ကီၢ်ရ့ၣ်ခံဘ့ၣ်အံၤန့ၣ် အဝဲဒၣ် ကလဲၤတၢ်ဒုးတၢ်ယၤအိၣ်အဃိန့ၣ် အဝဲလီၤလီၤလီၤ စံးဘှါယဲတဂ့ၤလၢၤဘၣ်နီၤ. တုၤဘျီဖဲခံထိ ဖဲလါ February 22 သီ ဒီးလါ February 22, 2022 မဟါတနံၤ တၢ်ကစီၣ် update သးစူၤန့ၣ် Biden န့ၣ်က့ၤတဲဝဲဒၣ်လၢခီပညီဘၣ်ဃးလၢ ကီၢ်ခံဘ့ၣ် Donetsk ဒီး Luhansk ခံဘ့ၣ်န့ၣ် တၢ်ကပံာ်တ့ၢ်ဝဲဒၣ် အစံးဘှါယဲအကျဲၤဒ်အမ့ၢ်ဝဲဒၣ် အဝဲသ့ၣ်ထုးထီၣ်ဝဲဒၣ်သိကျိၤတၢ်ကျိၤသ့ၣ်တဖၣ် energy ကျိၤသ့ၣ်တဖၣ်န့ၣ်လီၤ. တၢ်တမၤသကိးတၢ်ဒီးအီၤလၢၤဘၣ်နီၤ. စးထီၣ်ဖဲန့ၣ်န့ၣ် Biden စးထီၣ် ban ဝဲဒၣ်လံန့ၣ်လီၤ. အဃိန့ၣ်န့ၣ် စံၣ်ညီၣ်ဝဲဒၣ်လံန့ၣ်လီၤ. ဖဲဖဲန့ၣ်နီၤ တုၤလၢတၢ်ကစီၣ်လီၤတဘျီဃီဝဲဒၣ်လၢ စံးဝဲဒၣ်ကီၢ်အိၣ်ဝဲဒၣ် အိၣ်ဝဲဒၣ်တနီၤလၢအမ့ၢ်ဝဲဒၣ် အမ့ၢ်ဝဲဒၣ်ကီၢ်လၢ အဝဲဒၣ်အအိၣ်ဃူဝဲဒၣ်ဒီး US မ့ၢ် ပတဲဒၣ် အ neutral democracy ထံကီၢ်မ့ၢ်ဝဲဒၣ် Japan, US နီၤ Australia, Italy သ့ၣ်တဖၣ်န့ၣ် ထံၣ်ဝဲဒၣ်လၢ တၢ်တခါအံၤန့ၣ် အဝဲဒၣ် တမ့ၢ်တၢ်လၢအကြၢးဘၣ်ဘၣ်မ့ၢ်နီၤ. ခီပညီ Russia တၢ်မၤတခါအံၤန့ၣ် တမ့ၢ်တၢ်လၢအကြၢးဘၣ်ဘၣ်နီၤ. အဝဲမၤဝဲဒၣ်ကဲအံၤန့ၣ် ဟံးန့ၢ်ဝဲတၢ်ခွဲးတၢ်ယာ် လၢအပူၤကွံာ်န့ၣ် လၢအပူၤကွံာ်န့ၣ် အကဲဝဲဒၣ်ဒ်သိးလၢ Russia Putin န့ၣ် တအဲၣ်ဒိးတူၢ်လိာ်ဝဲဒၣ် အဝဲဒၣ်ကီ ကီၢ်ရ့ၣ်ခံဘ့ၣ်အံၤလၢ အဝဲ citizen အပြည့်အဝဘၣ် အဲၣ်ဒိးပာ်ဝဲဒၣ်လၢ Ukraine အပူၤန့ၣ် ဒ်သိးကသူဝဲဒၣ်ပှၤသ့ၣ်တဖၣ်အံၤလၢ ကန့ၢ်လီၤမၤပျီကၠါတၢ်လၢ Ukraine အပူၤကညီအဂီၢ်မ့ၢ်ဧါ, တၢ်မ့ၢ်ပပ့ၤန့ၣ် တၢ်မ့ၢ်တပူၤပူၤန့ၣ် အဝဲကဟံးတၢ်ခွဲးတၢ်ယာ်လၢကီၢ်ရ့ၣ်ခံဘ့ၣ်အံၤ ဒ်သိးလၢကမၤပျီကၠါတၢ်ကဒုးကခးဒီး Ukraine မနုၤမတၤမ့ၢ်မနုၤ န့ၢ်ဘၣ်တၢ်ခွဲးတၢ်ယာ်ကပာ်ဃာ်ဝဲကျဲတဘိ ဘၣ်ဆၣ်သနာ်က့ အဝဲတူၢ်လိာ်က့ၤဝဲဒၣ်လၢ Russia အကီၢ်ပူၤလံ ဆိုတော့ အဝဲတၢ်ခံဘ့ၣ်ကဲထီၣ်ဝဲဒၣ် Russia ကီၢ်လံနီၤ အဃိန့ၣ် Russia ကီၢ်န့ၣ် လဲၢ်ထီၣ်တက့ၢ်လံ. ဘျီဒီးဖဲန့ၣ် တၢ်ကစီၣ်တဲစ့ၢ်ကီးဝဲဒၣ်လၢ ခီပညီတၢ်ဒ်အံၤအသိးဖီခိၣ်န့ၣ် ထံကီၢ်အိၣ်ဝဲဒၣ်တဘ့ၣ်လၢပကိးဝဲဒၣ်မံၤလၢ Turkey နီၤ, ထံကီၢ်မံၤတဘ့ၣ်လၢ Turkey န့ၣ် အကီၢ်ခိၣ်တဂၤန့ၣ် လၢအပူၤကွံာ်န့ၣ် တၢ်စံးဝဲဒၣ်တစဲးဝဲဒၣ် USA နီတစဲးဘၣ်နီၤ, တဘၣ်သူၣ်ဘၣ်သးဝဲဒၣ် USA နီတစဲးဘၣ်ဖီခိၣ်န့ၣ် အဝဲသးဟ့ဝဲဒၣ် USA ဒိၣ်မး တၢ်လၢ Turkey ခိၣ်န့ၣ် ဘၣ်ဆၣ်သနာ်က့န့ၣ် တဘျီဃီလၢနၢ်ဟူဝဲဒၣ်လၢ Russia မၤထီၣ်အသးဒ်အံၤနီၤ တဲဝဲဒၣ် ဖဲန့ၣ်တဘျီဒုးတဲဝဲဒၣ်လၢ ခီပညီ အဝဲလီၤဂာ်သးလၢ surprise မး တဲဝဲဒၣ်လၢ Russia တၢ်မၤအံၤန့ၣ် တဘၣ်နီတစဲးဘၣ်နီၤ တတူၢ်လိာ်ဝဲနီတစဲးဘၣ် က့ၤအိၣ်ဃူဒီးလၢ US ဒီးနီၤ လၢတဘျီခါန့ၣ် အဝဲသးဟ့ US တဲတၢ်လၢ Turkey န့ၣ် အဝဲတစဲးဝဲဒၣ် US နီတစဲးဘၣ်မးနီၤ ဘၣ်ဆၣ်န့ၣ် တုၤဝဲ Russia မၤဖုးဒၣ်ယဲလီၤဒီးအဝဲန့ၣ် တဲဝဲဒၣ်လၢ Russia တၢ်မၤအံၤတဘၣ်ဘၣ်နီၤ အဝဲက့ၤအိၣ်ဃူဒၣ်လၢ USA န့ၣ်လီၤ. အဃိန့ၣ်န့ၣ် တဲဝဲဒၣ်လၢ တၢ်တခါအံၤ တကြၢးဘၣ်မး တကြၢးတဘၣ်ဘၣ် Russia တၢ်မၤတခါအံၤ အဝဲဟံးန့ၢ်ဆူၣ်ပှၤ အဝဲဟံးန့ၢ်ပှၤကီၢ်နီၤ ဟံးန့ၢ်ပှၤကီၢ် ဘၣ်ဆၣ်သနာ်က့န့ၣ် ပှၤတနီၤနီၤ ဒ်သိးလၢပတဲဒ်မး Russia ဖိ Russia ပှၤထံဖိကီၢ်ဖိအိၣ်လၢ Donbas Luhansk နီၤ ဘၣ်သူၣ်ဘၣ်သးဝဲတဲဝဲဒၣ်လၢ Putin န့ၣ် တၢ်ဆၢတဲာ်န့ၣ်မ့ၢ်တၢ်လၢအဂ့ၤလီၤနီၤ ဘၣ်မနုၤဃိလဲၣ် ဒုးထူၣ်ဖျဲးထီၣ်က့ၤ ပှၤလၢ Ukraine မး အဝဲန့ၣ် ပှၤထံဖိကီၢ်ဖိအိၣ်လၢ Donbas Luhansk ပှၤ Russia သ့ၣ်တဖၣ်န့ၣ် ခီပညီ ဒုးထူၣ်ဖျဲးထီၣ်ပှၤလၢ Ukraine တၢ်ပၢနီၤ ပဝဲဒၣ်အံၤ ပဘၣ်တၢ်မၤနၢၤ ဆီၣ်တံၢ်ဆီၣ်ဃီၣ်ပှၤလၢ Ukraine မနုၤမတၤမ့ၢ်ဧါ အဝဲသ့ၣ်တဲဝဲဒၣ်က့ၤန့ၣ် Russia ဒ်န့ၣ်အသိး Putin န့ၣ်တဲလီၤစ့ၢ်ကီးဝဲဒၣ် တၢ်မၤတၢ်အံၤန့ၣ် အဂ့ၤကတၢၢ်မ့ၢ်ဒ်သိးလၢသးကဒီသဒၢဝဲဒၣ်သးပှၤကလုာ်န့ၣ်လီၤ. ဘၣ်မနုၤဃိလဲၣ် ပှၤသ့ၣ်တဖၣ်န့ၣ်မ့ၢ်ဝဲဒၣ် Russia အတအိၣ်လၢ Russia ကီၢ်ပူၤဘၣ်န့ၣ် အိၣ် Ukraine ပူၤဃီန့ၣ် သးဘၣ်ယိၣ်ဝဲဒၣ်လၢ သးပှၤကလုာ် Russia သ့ၣ်တဖၣ်န့ၣ် ကဘၣ်တၢ်မၤမျိုးပြုတ်အီၤ တၢ်ကဘၣ်မၤလီၤတူာ်ဝဲဒၣ်စၢၤလၢ Ukraine ကယီကယီအဃိသတးန့ၣ် ဆၢကတီၢ်ဘၣ်လံလၢသးဘၣ်ဒီသဒၢက့ၤသးပှၤကလုာ်သး Russia ဖိန့ၣ်လီၤ. Putin န့ၣ်တဲလီၤဝဲဒၣ်ဒ်န့ၣ် ခီပညီသးမၤတၢ်အံၤ တမ့ၢ်သးမၤတၢ်လၢကမၣ်ဘၣ် သးအဲၣ်ဒိးဒီသဒၢက့ၤသးပှၤကလုာ်သးထံဖိကီၢ်ဖိ မ့ၢ်သးပှၤကလုာ် Russia သ့ၣ်တဖၣ်န့ၣ်ဒီး တၢ်လၢ Donbas ဒီး Luhansk န့ၣ် ကဲဝဲဒၣ် လၢခံလၢပျၢၤ အကဲဝဲဒၣ် Soviet အဝဲပကဲလဲၣ် အကီၢ်လၢခံလၢပျၢၤကီၢ်ဘိရါမး တၢ်လၢဘိရါန့ၣ်သိးကီၢ်လၢခံလၢပျၢၤကီၢ်သးပှၢ်လၢညါလံမး အဃိန့ၣ်န့ၣ် ဆၢကတီၢ်ဘၣ်လၢသးဘၣ်ဒီသဒၢက့ၤ သးပှၤကလုာ် Russia သ့ၣ်တဖၣ်န့ၣ်လံနီၤ သးပာ်ဒ်န့ၣ်တသ့လၢၤဘၣ်နီၤ အဝဲသ့ၣ်တဖၣ်န့ၣ် ကဘၣ်တၢ်မၤလီၤမၢ်ကွံာ်ဝဲလၢ Ukraine ကယီကယီန့ၣ်လီၤ. Putin တဲဝဲဒၣ်ဒ်န့ၣ် ဒ်န့ၣ်အသိးကီၢ်လၢအထံၣ်ဝဲဒၣ် Putin Russia တၢ်မၤတၢ်န့ၣ် ဘၣ်လီၤန့ၣ် အိၣ်ဝဲဒၣ်တဘ့ၣ်လီၤလၢမ့ၢ်ဝဲဒၣ် Syria န့ၣ်လီၤ. တဲဝဲဒၣ် Syria တဲဝဲဒၣ်လၢ Putin န့ၣ် အတၢ်မၤတၢ်န့ၣ်တကမၣ်ဘၣ် အတၢ်မၤတၢ်န့ၣ်ဘၣ်လီၤနီၤ ခီပညီ ကီၢ်လၢအဂၤန့ၣ် အိၣ်ဃူဝဲဒၣ် Russia တၢ်မၤတခါအံၤ လၢအသ့ဝဲဒၣ် ဟါလၢမ့ၢ်ဝဲဒၣ်ကီၢ်ရ့ၣ်လၢအိၣ်ဝဲဒၣ်လၢ Ukraine ပူၤခံဘ့ၣ်န့ၣ် နီတဂၤဘၣ်. ပှၤလၢအအိၣ်ဃူဝဲဒၣ် Russia ခဲခဲန့ၣ် ပသ့ၣ်ညါဘၣ်လၢမ့ၢ်ဒၣ် Syria ကီၢ်တဘ့ၣ်လၢ တဲဝဲဒၣ်လၢ Russia တၢ်မၤန့ၣ် မ့ၢ်ဒၣ်လၢအဘၣ်လီၤ ဆၢတဲာ်ဝဲဒၣ်န့ၣ် လၢအဂ့ၤကတၢၢ်န့ၣ်လီၤ. အဃိန့ၣ်န့ၣ် တၢ်ကစီၣ်ပာ်ဖျါဝဲဒ်န့ၣ် ဒီပုၢ်ဝဲၢ် အဃိန့ၣ် Ukraine အကီၢ် ကီၢ်ရ့ၣ်ခံဘ့ၣ်န့ၣ်လၢ အစိာ်မၤဘှံးဘှီးအိးထီၣ်ခိၣ်အိးထီၣ်လီၤတၢ်ခဲခဲအံၤန့ၣ် အဝဲဒၣ်လီၤစှၤဝဲဒၣ်ခံဘ့ၣ်လံနီၤ လၢပသ့ၣ်ညါဝဲဒၣ် အဝဲဒၣ်လီၢ်ကီၢ်တၢ်ပၢလီၤသးနီၤ ခဲခဲအံၤန့ၣ် လီၢ်ကီၢ်တၢ်ပၢလီၤသးတဘၣ် တပၢလီၤဘၣ်သးဘၣ်ခဲခဲန့ၣ် Russia ပၢအီၤလံနီၤ ကဲထီၣ်ဝဲဒၣ် Russia ပှၤအပြည့်အဝ 100% န့ၣ်လီၤ. တၢ်ကစီၣ်န့ၣ်ပာ်ဖျါဝဲဒ်န့ၣ်အဃိန့ၣ် ဖဲဖဲန့ၣ် ရှဲပၠးဝဲဒၣ်လၢတၢ်ကစီၣ်အပူၤလၢဒ်သိးလၢတၢ်ဟီၣ်ခိၣ်ဂီၤတဘ့ၣ်အံၤဘၣ်ဃးဝဲဒၣ် ကီၢ်ဘျိဘျိဖိခံဘ့ၣ်အံၤနီၤ အိၣ်ဝဲဒၣ်လၢ Ukraine ကီၢ်မုၢ်ထီၣ်ခံဘ့ၣ်အံၤန့ၣ် ဖဲဖဲန့ၣ်န့ၣ် အဝဲဒၣ် Russia ဝဲနုာ်လံနီၤ တၢ်ကစီၣ်ပာ်ဖျါဝဲဒၣ်လၢတၢ်ရၤလီၤဝဲဒၣ်တၢ်ကစီၣ်ဝံၤလီၢ်ခံ တၢ်တူၢ်လိာ်ဝံၤလီၢ်ခံန့ၣ် Russia ဝဲနုာ်လီၤဒီးအသုးအသံၣ်ဒီး အခံအပှၤအပျဲၢ်အဘီၣ်န့ၣ် ဒီဒူၣ်ဒီထၢန့ၣ်လီၤ. တၢ်ကစီၣ်ပာ်ဖျါဝဲဒ်န့ၣ်ဒီပုၢ်ဝဲၢ် ဘၣ်ဒ်န့ၣ် ပကလဲၤဒီးလၢတၢ်ကစီၣ်အဂၤတခါ လဲၤဒီးလၢတၢ်ကစီၣ်မဲာ်ညါတခါန့ၣ် မ့ၢ်ဝဲဒၣ်ဒ်အံၤနီၤ တနံၤဃီဖဲလါ February 22 သီ 2022 တၢ်ကစီၣ်ပာ်ဖျါဝဲဒ်န့ၣ်အသိးနီၤ လၢ TNN News တၢ်ကစီၣ်ပာ်ဖျါဝဲဒၣ်ဒ်အံၤန့ၣ် ဖဲန့ၣ်တနံၤဃီန့ၣ်နီၤ အန့ၣ် Russia attack န့ၣ် နုာ်လီၤဝဲနုာ်လီၤဝဲဒၣ် လၢ Luhansk ဒီး Donetsk အပူၤလံနီၤ ဖဲဖဲန့ၣ် အဝဲဒၣ် ထဲကါလၢပှၤသုးဖိသံၣ်ဖိအိၣ်ဝဲဒၣ်လၢ Donetsk ဒီး Luhansk Ukraine အပှၤသ့ၣ်တဖၣ်န့ၣ် ကဘၣ်ဂုၤခံဒီးဟးထီၣ်ဝဲဒၣ်တဘျီဃီလီၤ. မ့ၢ်တဟးထီၣ်မ့ၢ်တဂုၤခံဘၣ်န့ၣ် တၢ်ကယါအီၤလီၤ. အဃိသတးန့ၣ် ခဲခဲအံၤန့ၣ် Ukraine အသုးသံၣ်ဒီးအဝဲအတၢ်စုတၢ်ကဝဲၤအကျိသ့ၣ်အဝးအကါသ့ၣ်တဖၣ်အိၣ်လၢ Donbas ဒီး Luhansk ပူၤန့ၣ် တဘၣ်ဃးဝဲဒၣ်ဒီး Ukraine လၢၤဘၣ် ဆိဒီးအဝဲသ့ၣ်ဂုၤခံလံနီၤ. တၢ်စံးစ့ၢ်ကီးဝဲဒၣ်လၢ တၢ်သိၣ်ထိၣ်သတြီၤဝဲဒၣ်ဖဲပကွၢ်ဝဲဒၣ်အံၤ တၢ်ကစီၣ် update သးသီသီလီၤနီၤ. မုၢ်မဆါတနံၤညါအံၤလီၤ တမ့ၢ်အလီၢ်လံၤဖီဃးဘၣ်နီၤ. တနံၤညါအံၤလိၤလိၤလီၤန့ၣ် တၢ်ကစီၣ်ပာ်ဖျါဝဲဒၣ်ဖဲကွၢ်ဝဲဒၣ်သုးသံၣ် အတၢ်သိၣ်ထိၣ်သတြီၤဝဲဒၣ်ဖဲအံၤ အံၤန့ၣ်လၢပၢ်န့ၣ် Ukraine လၢပၢ်န့ၣ် Russia နီၤ ကွၢ်သုးနီၤ အံၤသုးလၢအအိၣ်ပာ်သးလၢအဟူးဂဲၤခဲခဲန့ၣ် အိၣ်ဝဲဒၣ် နကွၢ်စဝါနီၣ်ဂံၢ်နီၣ်ဒွးဖဲပကွၢ်ဂ့ၤနီၤ အံၤ ကွၢ်လၢထံလၢသိလီၤနီၤ အဝဲတဂၤန့ၣ် 2 ကလီၢ်ဘျဲၣ်လီၤ အဝဲတဂၤန့ၣ် 9 ကလီၢ်နီၤ. အဝဲဒၣ်သုးလၢအ active ခဲခဲန့ၣ် Ukraine န့ၣ် အိၣ်ဝဲဒၣ် အဝဲဒၣ် 29,000, မ့မ့ၢ်လၢ Russia န့ၣ် အိၣ်ဝဲဒၣ် 900,000 ညါနီၤ, ကွၢ်လၢထံလၢသိလီၤ. အအံၤဒ်စ့ၢ်ကီးနီၤ လၢ reserve နီၤ, reserve လၢသုးလၢအိၣ်ကတီၤပာ်သးခဲခဲန့ၣ် လၢတ active ဒီးအိၣ်ပာ် standby လၢတၢ်လီၢ်ခံသ့ၣ်တဖၣ်န့ၣ် မ့မ့ၢ်လၢ Ukraine တၢ်န့ၣ် အိၣ်ဝဲဒၣ် 900,000 နီၤ, နကွၢ်စ့ၢ်ကီးလၢ Russia တၢ်န့ၣ် ခံကကွဲၢ်မ့ၢ်နီၤ လီၤပျံၤလီၤဖုး. အဃိန့ၣ် ကွၢ်ဒၣ်အံၤဖဲဖဲအံၤနီၤ တၢ်သ့ၣ်တဖၣ်အံၤ အကျိဖးဒိၣ်မနုၤလဲၣ်, ကျိဖးဒိၣ်လၢခးကဘီယူၤအခးမနုၤလဲၣ်ဒ်အံၤန့ၣ်, ကွၢ်ဂီၤဖဲအံၤန့ၣ် အဝဲဒၣ် Ukraine န့ၣ် တၢ်အိၣ်လီၤ 2040 လီၤနီၤ, မ့မ့ၢ်လၢ Russia န့ၣ် အိၣ်ဝဲဒၣ် 7571 ညါန့ၣ် ကွၢ်လၢထံလၢသိလီၤ. ဘျီကွၢ်စ့ၢ်ကီးကါမနုၤလီၤ, ကါလၢ ကါမနုၤလီၤ တၢ်ဟဲကါလၢခးကျိဖးဒိၣ်ဧါနီၤ, ကိးဝဲဒၣ်လၢ Armored Vehicle နီၤ, ကါလၢအလဲၤလဲၤအိၣ်ဒီးကျိဖးဒိၣ် မျိာ်ဖးထီကျါန့ၣ်အံၤ, အဝဲဒၣ် Ukraine န့ၣ် တၢ်အိၣ်ဝဲဒၣ်ထဲထဲအံၤ အိၣ်ဝဲဒၣ်လၢမနုၤလဲၣ် 12303, မ့မ့ၢ်လၢ Russia န့ၣ် အိၣ်ဝဲဒၣ် 30,000 ဘျဲၣ်နီၤ. အဃိန့ၣ်န့ၣ် ကွၢ်လၢထံလၢသိလီၤ, ကွၢ်ဒီးလၢကါ tank ခဲခဲအံၤန့ၣ် tank န့ၣ် tank လၢ ကါ tank ခါအံၤနီၤ, ကွၢ်ဂီၤဖဲန့ၣ် Ukraine တၢ်အိၣ်ဝဲဒၣ် 2000 ဘျဲၣ်, မ့မ့ၢ်လၢ Russia န့ၣ် တၢ်အိၣ်ဝဲဒၣ် 12000 ဘျဲၣ်နီၤ, ဘၣ်ဃူဘၣ်ဃးနီတစဲးဘၣ်. ဘၣ်ဖဲန့ၣ် ကွၢ် helicopter လၢအခးတၢ်သ့ၣ်တဖၣ်န့ၣ်က့ၤန့ၣ် ကွၢ်မ့ၢ် Russia တၢ်အိၣ်လီၤ 30 ဘျဲၣ်, ဘၣ် Ukraine န့ၣ် အတၢ်အိၣ်ဒၣ် 500 ဘျဲၣ်နီၤ, sorry, Ukraine တၢ်အိၣ်ဝဲဒၣ် 30 ဘျဲၣ်, Russia တၢ်အိၣ်ဝဲဒၣ် 500 ဘျဲၣ်နီၤ. ဘၣ်ဒ်န့ၣ်အသိး ကါ jet ဖး aircraft န့ၣ် ကဘီယူၤ jet လၢခးတၢၢ်လီၤမ့ၣ်ပိၢ်အကျိခးတၢ်ကျါန့ၣ်မ့ၢ်နီၤ, အန့ၣ် Ukraine တၢ်အိၣ်ဝဲဒၣ် 98 ဘ့ၣ်, မ့မ့ၢ်လၢ Russia န့ၣ် တၢ်အိၣ်ဝဲဒၣ် 1511 ဘ့ၣ်န့ၣ်လီၤ. ပမ့ၢ်ကွၢ်လၢတၢ်ဂံၢ်တၢ်ဘါဖီခိၣ်န့ၣ် အဝဲဒၣ်ပသးတဆူၣ်လၢ Ukraine အဂီၢ်ဘၣ်နီၤ, ဘၣ်ဆၣ်သနာ်က့န့ၣ် Ukraine န့ၣ် အိၣ်ဒီးတၢ်ပာ်လီၤသးလၢပကဒုးတၢ်လၢပပှၤကလုာ်အဂီၢ်, ပကဒုးတၢ်လၢ ပကနီၢ်ကစၢ်ဒီသဒၢလိာ်သးလၢပှၤကဟဲဒုးပှၤအဂီၢ်န့ၣ်လီၤ. အဝဲသ့ၣ်သးတဆံးဘၣ် ဘၣ်မနုၤအဃိလဲၣ်, ပမ့ၢ်ကွၢ်တၢ်ဂံၢ်စၢ်ဘါစၢ်, ပမ့ၢ်ကွၢ်ဖဲတၢ်ဂံၢ်စၢ်ဘါစၢ်ဘၣ်သနာ်က့န့ၣ် အဝဲဒၣ်သ့ၣ်ညါဝဲဒၣ်လီၢ်ခံန့ၣ် ပှၤလၢထံကီၢ်လၢမၤစၢၤအိၣ်ကတီၤပာ်သးန့ၣ် အိၣ်ဒီဒူၣ်နီၤ, မ့ၢ်ပာ်ဖှိၣ်က့ၤဒီး NATO သ့ၣ် အမဲရကၤ Canada ဒီးကီၢ်လၢ Germany Poland ကီၢ်တၢ်လၢဂုၤဂၤသ့ၣ်တဖၣ်န့ၣ် မ့ၢ်မၤစၢၤအီၤန့ၣ် ကအါ အဝဲဒၣ်ကနၢၤတၢ်သ့သ့မ့ၢ်နီၤ, အဃိန့ၣ် အဝဲသးတဆံးဘၣ်နီၤ, သ့ၣ်ညါဝဲဒၣ်လၢပှၤအိၣ်လၢလီၢ်ခံနီၤ, ဒီးဖဲတၢ်ကစီၣ်မဟါတနံၤ 22 သီလါ February 22 န့ၣ် တဲစ့ၢ်ကီးဝဲဒၣ်လၢဖဲဖဲန့ၣ်နီၤ, အဝဲတၢ်လီၢ်လၢ Kyiv အပူၤမ့ၢ်န့ၣ် ပှၤသူၣ်ဝံသးဆၢတၢ်နီၤ, ပှၤသးပာ်ဘါတၢ်ဒီးပှၤသးဝံၣ်တၢ်လၢထံကီၢ် တၢ်သးဝံၣ်ဒ်သိးလၢကဒီသဒၢဝဲဒၣ်ထံအကီၢ်နီၤ, ဖဲဖဲန့ၣ်ဘျီဒီး အဝဲဒၣ်ပှၤ Ukraine ပာ်ဖျါထီၣ်သး ယိၣ်ထီၣ်ဝဲဒၣ် Ukraine နီၣ်တယၢ်ဒီး အဝဲဒၣ် USA နီၣ်တယၢ်ဒီး ဟးပာ်ဖျါထီၣ်သးလၢကျဲမုၢ်ပူၤဒီး ကိးဝဲဒၣ် US support Ukraine, US support Ukraine နီၤ, အဝဲသ့ၣ်ဟးကိးဝဲဒၣ်လၢကျဲမုၢ်ခိၣ် ယူၤထီၣ်ဒီးနီၣ်တယၢ်ဒီး US support Ukraine နီၤ, သ့ၣ်ညါဝဲဒၣ်လၢ US န့ၣ်မၤစၢၤအီၤနီၤ, Ukraine သ့ၣ်တဖၣ်န့ၣ် တုၤဒၣ်ဒ်န့ၣ်နီၤ, တကတီၢ်ဃီဖဲန့ၣ် တၢ်ဟ့ၣ်လီၤ Biden န့ၣ် ဟ့ၣ်လီၤစ့ၢ်ကီးဝဲဒၣ် တၢ်ကလုၢ်လၢ အဝဲဒၣ် Ukraine အကီၢ်ခိၣ် တၢ်လၢအဝဲ embassy တၢ်လၢနမၤတၢ် မီၢ်သီ embassy န့ၣ် အိၣ်ဝဲဒၣ်လၢဝ့ၢ်ခိၣ်လၢ Kyiv မ့ၢ်နီၤ, လၢ Ukraine ဝ့ၢ်ခိၣ်လၢ Kyiv န့ၣ် တၢ်တဲဝဲဒၣ်လၢ အဝဲဒၣ် Biden န့ၣ် မၢဝဲဒၣ် Ukraine အကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ် ဟးထီၣ်ကွံာ်လၢ Kyiv လၢအဆိအချ့တၢ်အိၣ်သးခဲအံၤတညီလၢၤဘၣ်နီၤ, ဟးထီၣ်ကွံာ်တဘျီဃီ, ဘျီန့ၣ် လဲၤသုးအိၣ်ပာ်စၢၤဝဲဒၣ်အလီၢ် temporary လၢမုၢ်နုာ်တခီပၤ, တၢ် Kyiv န့ၣ် အိၣ်လၢမုၢ်ထီၣ်တခီပၤလၢန့ၣ်မ့ၢ်နီၤ, အဃိသတးန့ၣ် မ့ၢ်က့ၤပျီဝဲဒၣ်မုၢ်နုာ်လၢတၢ်လီၢ်တတီၤလၢ ဝ့ၢ်တဖျၢၣ်လၢအကိးမ့ၢ်ဒၣ် Lviv နီၤ, ဝ့ၢ်လၢ Lviv န့ၣ် အအိၣ်ဝဲဒၣ်လၢဘူးဒီး Poland အကီၢ်ဆၢအကၠီၤစုယံာ်လီၤ 50 kilometer, 50 kilometer လီၤမ့ၢ်နီၤ, အဃိန့ၣ် တယံာ်ပသ့ဘၣ် တၢ်မ့ၢ်တမံၤမံၤဒီး ကလဲၤစ့ၢ်ကီးလၢ ကလဲၤစ့ၢ်ကီးလၢ Poland ချုးခံနီၢ်သးမ့ၢ် ပိစၢ်မ့ၢ်နီၤ, နာ်က့ခဲကဲန့ၣ် အဝဲဒၣ် တအိၣ်လၢ Kyiv လၢၤဘၣ် ပှၤမီၢ်သီမီၢ်လါ ပှၤမၤတၢ်ဖိ ထံကီၢ်ခိၣ်နၢ် Ukraine ခိၣ်နၢ်မ့ၢ်ဂ့ၤ US ပှၤမၤတၢ်ခိၣ်အနၢ်အခၢၣ်စးသ့ၣ်တဖၣ်လၢအိၣ်လၢ Kyiv ဘၣ်, Kyiv လၢအမၤသကိးတၢ်ဖဲန့ၣ် တၢ်သုးဝဲဒၣ် Biden ဟ့ၣ်လီၤတၢ်ကလုၢ်လၢမၢသုးအိၣ်ပာ်စၢၤလၢ တၢ်အိၣ်သဒုအလီၢ် ပာ်စၢၤတပူၤလၢ Lviv နီၤ, လၢအဘူးဝဲဒၣ်ဒီး Poland န့ၣ်လီၤ. နာ်က့တအိၣ်လၢ Poland ပူၤဒံးဘၣ် တၢ်မ့ၢ်တမံၤမံၤဒီး ကစ့ၢ်ကီးလၢ Poland ချုးခံနီၢ်သး အကၠီၤစုယံာ်ဒၣ် 50 kilometer န့ၣ်လီၤ. အဃိန့ၣ် Biden ဟ့ၣ်လီၤစ့ၢ်ကီးတၢ်ကစီၣ်န့ၣ် သ့ၣ်ညါတၢ်အိၣ်သးတဘၣ်တဖျါလၢၤမ့ၢ်နီၤ, တၢ်လၢ NATO အတၢ်ထံၣ်အတၢ်ကစီၣ်ပာ်ဖျါဝဲဒၣ်ဒီး Biden တၢ်ကစီၣ်တၢ်ပာ်ဖျါ တဲဝဲဒၣ်တထံၣ်တထံၣ်လၢအဝဲ Russia အတၢ်ဖျဲးသ့ၣ်တဖၣ်န့ၣ် နကွၢ်န့ၣ် ဒ်သိးအတဲဝဲအသိးန့ၣ် ပကွၢ်န့ၣ် အဝဲကဲထီၣ်တခါတခါတခါလံမ့ၢ်နီၤ, ပထံၣ်ဘၣ်လၢပမဲာ်တခါတခါလံ Russia ဒုးအိၣ်ထီၣ်တၢ်ကစီၣ်အဘျး, ကဲ Russia န့ၣ် ဒ်သိးနုာ်လီၤသူဝဲဒၣ် ပတဲတ့ၢ်မးသူဝဲဒၣ် Russia ပှၤလၢအိၣ်ဝဲဒၣ်လၢ Ukraine ပူၤ ဒ်သိးပတဲဒၣ် Donbas လူၤဟး ဒ်သိးယတဲတ့ၢ်မးကတခါန့ၣ်ဧါ, ခဲခဲန့ၣ် မၤဝဲလီၤတခဲန့ၣ် သ့ဝဲလံနီၤ, သ့ဝဲဒၣ်ကီၢ်ဒ့ခံဘ့ၣ်န့ၣ်န့ၢ်လံဆါ, အဃိန့ၣ် ကဲထီၣ်တခါတခါလံနီၤ, အဝဲဒၣ် US တၢ်ကစီၣ်ပာ်ဖျါဝဲဒၣ် အ spy တၢ်ကစီၣ်မ့ၢ်ဂ့ၤ, အဝဲ NATO အပှၤမၤတၢ်ကစီၣ်ခၢၣ်စးမ့ၢ်တဲတၢ်သ့ၣ်တဖၣ်န့ၣ်နီၤ, လၢထီၣ်ပှဲၤထီၣ်တခါတခါလံနီၤ, အဃိန့ၣ်န့ၣ် အိၣ်ဒံးတခါဒံးလၢတဲဝဲဒၣ်လၢ အဝဲဒၣ် Russia ကထီၣ် attack ဒၣ်န့ၣ် ကဒုးတၢ်သပှၢ်တၢၢ်လီၤနီၤ, အတဲကိးမုၢ်နံၤလီၤ, Biden န့ၣ် တဲလၢကိးပူၤကိးမုၢ်နံၤလီၤမ့ၢ်ဧါ, အဝဲဒၣ် Russia န့ၣ် ကခးတၢ်န့ၣ် ကခးတၢ် ကဒုးတၢ်ဒုးထီၣ်လီၤ, ခဲခဲန့ၣ် ဖျါသးလၢ တၢ်ဒုးန့ၣ် ကအိၣ်ထီၣ်န့ၣ် မျးကယၤအါထီၣ်အါထီၣ်လီၤနီၤ, ဘၣ်မနုၤအဃိလဲၣ် တၢ်ခဲခဲန့ၣ် တဲလီၤသးလၢစီၤနီၢ်ခိၣ် အဝဲတဲဝဲလဲၤလူၤနီၤ, ဆဲးလီၤသးဖိဒီးကျဲဝဲဒၣ်လဲၤလူၤန့ၣ် လီၤဂာ်လၢ Russia န့ၣ် တဂုာ်ခံဘၣ်န့ၣ် အဝဲသုးလီၤတက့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 နုာ်လီၤန့ၣ်, ခဲခဲန့ၣ် အဝဲဒၣ် အိၣ်ဒီးတၢ်ရဲၣ်တၢ်ကျဲၤလၢကထီၣ် attack ဝဲဒၣ် Ukraine နီၤ, ခီပညီမဟါကတဲစ့ၢ်ကီးတၢ်ကစီၣ်လၢတဲဝဲဒၣ် မ့ၢ်တဟးထီၣ်ဘၣ်ဒီး တၢ်ကခးကၠိဝဲဒၣ် အဝဲ Ukraine အဝ့ၢ်ခိၣ် Kyiv န့ၣ်လီၤ. အဃိန့ၣ်န့ၣ် တဲစ့ၢ်ကီးဝဲဒ်န့ၣ် ခဲကဲန့ၣ် တၢ်ကစီၣ်တဲစ့ၢ်ကီးဝဲဒၣ်လၢ Kyiv နီၤ လၢအကဲဝဲဒၣ် Ukraine ဝ့ၢ်ခိၣ်န့ၣ် Russia ကထီၣ် attack ဝဲတပှၢ်တၢၢ်လီၤမ့ၢ်နီၤ, ကထီၣ်သ့ဝဲဒၣ် ကထီၣ်ဒုးဝဲဒၣ်ပှၢ်တၢၢ်လီၤ. ဘၣ်မနုၤဃိလဲၣ် ခဲကဲန့ၣ် တၢ်မၢဝဲဒၣ် အဝဲဒၣ်ကီၢ်ခိၣ်ကီၢ်နၢ် မတၤလဲၣ် ခၢၣ်မုၢ်ခၢၣ်စး secretary ဖဲမၤတၢ်လၢ Kyiv ဝ့ၢ်ခိၣ်န့ၣ် ပှၤသုးအလီၢ်လံန့ၣ် ပှၤထံၣ်ဝဲတၢ်အိၣ်သးတညီလၢၤဘၣ်. အဃိန့ၣ်န့ၣ် ပှၤမ့ၢ်ထီၣ်သ့ဝဲဒၣ် Ukraine ဝ့ၢ်ခိၣ် Kyiv ဖဲလဲၣ်ဘျီဖဲလဲၣ်ဘျီ အဝဲသ့ၣ်တၢ်အိၣ်မူတစဲးဘၣ်မ့ၢ်ဧါ. အဃိန့ၣ် ခဲကဲန့ၣ် Ukraine ကီၢ်ခိၣ်လီၤသးကညီၤဒိၣ်မးနီၤ, အဝဲဒၣ်ဟူးဂဲၤတပှၢ်တၢၢ်လီၤန့ၣ်လၢ အဝဲလၢခိၣ်နၢ်တဂၤသး သးအသဟီၣ်န့ၣ် တဲဝဲလၢကဒုးလီၤကခးလီၤ, ပှၤမ့ၢ်ဒုးဒီးကတုၤလီၤ ပှၤမ့ၢ်ခးခးလီၤမ့ၢ်ဧါ. အဃိသတးန့ၣ် အဂံၢ်အဘါမ့ၢ်တဆူၣ်ဘၣ်ဆၣ်သနာ်က့န့ၣ် အဝဲဒၣ်ပှၤအိၣ်လၢလီၢ်ခံအိၣ်န့ၣ် သ့ၣ်ညါဝဲမ့ၢ်နီၤ. အဃိသတးန့ၣ်န့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Biden န့ၣ် တဲဝဲဒၣ်နီၤ တမ့ၢ်ထဲ Biden ဘၣ် တၢ်ကစီၣ်သန့လၢအိၣ်တဘျုးခါလၢတဲဝဲဒၣ်လၢ Russia န့ၣ် ကထီၣ် attack ဝဲဒၣ်န့ၣ် ဝ့ၢ်ခိၣ်န့ၣ် တမ့ၢ်ထဲ Kyiv တဖျၢၣ်ဘၣ်နီၤ, တဲဝဲဒၣ်အဝ့ၢ် ဝ့ၢ်ခိၣ်လၢအတိာ်ပာ်ဝဲဒၣ်လၢအကဒုးလီၤပှီၤန့ၣ် ဝ့ၢ်ဖးဒိၣ်ဝဲဒၣ်သၢဖျၢၣ်လွံၢ်ဖျၢၣ်မ့ၢ်နီၤ, ကလဲၤထီၣ်သ့ဝဲဒၣ်ဝ့ၢ်လၢအဖးဒိၣ်ဖးဒိၣ်လၢ သ့ၣ်တဖၣ်န့ၣ် အိၣ်ဝဲဒၣ်လွံၢ်ဖျၢၣ် တၢတဖျၢၣ်န့ၣ် ကိးဝဲဒၣ် Kyiv လၢပသ့ၣ်ညါဝဲဒၣ် Ukraine ဝ့ၢ်ခိၣ်, ခံဖျၢၣ်န့ၣ် ပကိးဝဲဒၣ် Kharkiv နီၤ, Kharkiv န့ၣ် ဝ့ၢ်ဖးဒိၣ်ခံဖျၢၣ်တဖျၢၣ်, ဘၣ်ဒီးကိးဝဲဒၣ်လၢ Odesa နီၤ, Odesa တဖျၢၣ်က့ၤ, ဘၣ်ဒီးလၢအသီတဖျၢၣ်န့ၣ် ကိးဝဲဒၣ်လၢ Kherson နီၤ, Kherson အကီၢ်တခါန့ၣ် အဝဲဒၣ်ဝ့ၢ်ဖးဒိၣ်သၢဖျၢၣ်လွံၢ်ဖျၢၣ်န့ၣ် ကထီၣ် attack ဝဲဒၣ်န့ၣ်လီၤန့ၣ် Biden တဲလီၤဝဲဒၣ်တၢ်ကစီၣ်လၢစ့ၢ်ကီး ဘျီဒီးတၢ်ကစီၣ်သန့အိၣ်တဘျုးခါတဲလီၤဝဲနီၤ, တၢ်ကစီၣ် link န့ၣ် ဒ်ညီနုၢ်ယ share ဝဲဒၣ်လၢတၢ်ဖးလၢတၢ်ဂီၤမူ description န့ၣ် သုလဲၤကွၢ်ဒၣ်ဖဲဖဲန့ၣ်လီၤနီၤ. တၢ်ကစီၣ် update ယါဖဲ2022 လါ February 22သီန့ၣ်လီၤ. ဒီးတမ့ၢ်တၢ်ကစီၣ်လၢလံာ်ဖိဃာ်ဘၣ်ဒီပုၢ်ဝဲၢ်, အဃိန့ၣ် ပကွၢ်ဖဲတၢ်ဂီၤတဘ့ၣ်အပူၤန့ၣ် တဲဒ်အသိးလီၤ. ခဲခဲန့ၣ် အဝဲဒၣ် အဝဲ Russia နုာ်လီၤဝဲဒၣ် Ukraine အဝဲဒၣ်အကီၢ်ရ့ၣ်ခံဘ့ၣ်လံနီၤ, Ukraine တၢ်တလါဘ့ၣ်ကဲ Ukraine မ့ၢ်နီၤ, Belarus န့ၣ်အိၣ်လၢအံၤ Russia ကီၢ်ဖးလဲၢ်ဖးဒိၣ်နီၤ, ကီၢ်ဖးလဲၢ်ဖးဒိၣ်နီၤ. ခီပညီ Russia န့ၣ် အဝဲဒ်သိးတဲတ့ၢ်အသိး သးဟ့ဝဲဒၣ်ကီၢ်ခံဘ့ၣ်န့ၣ် ကီၢ်ရ့ၣ်ခံဘ့ၣ်န့ၣ် မ့ၢ်ဒၣ်သးကဒီသဒၢသးပှၤကလုာ် သးက protect ဝဲဒၣ်ပှၤ Russia ဖိ ဘၣ်မနုၤဃိလဲၣ် တဲဝဲဒၣ်လၢ Russia န့ၣ် ဘၣ်တၢ်မၤအၢမၤနးလၢ Ukraine လၢခံလၢပျၢၤလံ တၢ်ကမၤလီၤစၢၤဝဲဒၣ်တုၤအဃိန့ၣ် ဆၢကတီၢ်ဘၣ်လၢသးဘၣ်ဒီသဒၢက့ၤသးပှၤကလုာ်သ့ၣ်တဖၣ်န့ၣ် လၢကီၢ်ရ့ၣ်ခံဘ့ၣ်န့ၣ်အပူၤလံမ့ၢ်နီၤ. ဘၣ်ဆၣ်သနာ်က့ Ukraine တဲဝဲဒၣ်လၢ Russia န့ၣ် ဟးတဲနၤစိၤတၢ်လီၤမ့ၢ်နီၤ, အဝဲဒၣ်ဟးဒုးအိၣ်ထီၣ်ဝဲဒၣ်တၢ်ကစီၣ်လၢအ fake သ့ၣ်မနုၤန့ၣ် ဘၣ်ဒီး တဲဝဲဒၣ်လၢပှၤကမၤလီၤစၢၤဝဲဒၣ် Russia တုၤသ့ၣ်တဖၣ်န့ၣ် တမ့ၢ်ဘၣ်နီၤ, Ukraine တအၢၣ်လီၤဝဲဘၣ် တမၤတၢ်ဒ်န့ၣ်ဘၣ်နီၤ. ဘျီဒုးအိၣ်ထီၣ်ဝဲဒၣ်တၢ်ဂီၤမူသ့ၣ်မနုၤသ့ၣ် ပျဲလီၤဝဲလၢ social media တဲဝဲဒၣ်လၢ Ukraine ခး Russia ကဲကဲန့ၣ်နီၤ, အဝဲသ့ၣ်မၤတၢ်သ့ၣ်တဖၣ်န့ၣ် အတူၢ်လဲၣ်လဲၣ်လီၤနီၤ. ပာ်ဖျါလီၤကါဂီၤသ့ၣ်မနုၤသ့ၣ်တဖၣ်န့ၣ် တမ့ၢ်ကါအသီသီခဲခဲအံၤဘၣ်, ကါသ့ၣ်တဖၣ်န့ၣ် လီၢ်လံၤဖိဃာ်လၢခံလၢပျၢၤလံနီၤ. ဒီးပှၤအါဂၤသ့ၣ်ညါထွဲဝဲဒၣ်လၢ Russia န့ၣ် ကဒုးအိၣ်ထီၣ်တၢ်ကစီၣ်လၢအဘျၣ်အဃိသတးန့ၣ် ပမ့ၢ်ထံၣ်နာ်က့ Russia ပာ်လီၤဝဲဒၣ်တၢ်ကစီၣ်ဒ်အံၤဒ်န့ၣ်လၢ Ukraine မၤအၢမၤသီအကဲကဲန့ၣ် အဝဲတၢ်ကစီၣ်တဲဆိပာ်စၢၤဝဲဒၣ်တၢ်သ့ၣ်တဖၣ်န့ၣ် မ့ၢ်ဒၣ် Russia ဒုးအိၣ်ထီၣ်တၢ်ကစီၣ်လၢအဘျၣ်လီၤနီၤ, တဘၣ်နာ်ဘၣ်နီၤ. ဒီးပမ့ၢ်ကွၢ်လၢတၢ်အိၣ်သးဖျါခဲခဲန့ၣ် Russia အဂ့ၢ်ဒီး ပသ့ၣ်ညါထွဲစ့ၢ်ကီးတနီၤမ့ၢ်ဧါ. ဒီးမ့ၢ်ကွၢ်လၢအတၢ်ဟူးတၢ်ဂဲၤခဲန့ၣ် အဝဲတဘၣ်စ့ၢ်ကီးအါဘၣ်မ့ၢ် ပတၢ်ဆိကမိၣ်န့ၣ်နီၤ, ပှၤလၢအထံၣ်ဝဲဒၣ် Putin အတၢ်ဆၢတဲာ်အတၢ် အဟံးန့ၢ်ပှၤ ပှၤကီၢ်ရ့ၣ်ခံဘ့ၣ်တဘ့ၣ်န့ၣ် ခံဘ့ၣ်လၢ Donbas Luhansk န့ၣ် ပှၤလၢအထံၣ်ဝဲဒၣ်လၢအကြၢးအဘၣ်အဂ့ၤန့ၣ် အိၣ်ဝဲဒၣ် Syria ကီၢ်တဘ့ၣ်လီၤမ့ၢ်နီၤ, မ့ၢ်လၢကီၢ်လၢအဂၤန့ၣ် တအၢၣ်လီၤတူၢ်လိာ်နီတဘ့ၣ်ဘၣ်. အဃိန့ၣ် တၢ်ကစီၣ်က update အသးဒ်ဒီပုၢ်ဝဲၢ် တၢ်တခါအံၤဝံၤလီၢ်ခံန့ၣ် ဆိကမိၣ်သးလၢတညီဘၣ်မ့ၢ်နီၤ, တၢ်ဟံးန့ၢ်ဝဲဒၣ် Ukraine အကီၢ်ရ့ၣ်ခံဘ့ၣ်ဝံၤလီၢ်ခံန့ၣ် ဆိကမိၣ်လၢတညီဘၣ်အဃိန့ၣ်န့ၣ် အဝဲဒၣ် US ပကကွၢ်ဝဲဒၣ် US ကီၢ်မုၢ်နုာ် NATO ကီၢ်လၢအဂုၤအဂၤထံဒိၣ်ကိၢ်ထီသ့ၣ်တဖၣ်လၢ democracy န့ၣ် ကမၤဝဲကဲလဲၣ် တၢ်ကစီၣ်က update အသးန့ၣ် ပသ့ၣ်ညါလီၤ လီၤတံၢ်လီၤဆဲးလီၤနီၤ. ဖျါသးလၢခဲအံၤဆူၣ်ထီၣ်လီၤတညီလၢၤဘၣ်နီၤ, တၢ်ဆွံလီၤသးပူၤပူၤလီၤမ့ၢ် Russia န့ၣ်နီၤ, လၢနတူၢ်နာ်က့န့ၣ် တဟ့ၣ်လၢၤဘၣ်. Ukraine ကီၢ်ခိၣ်န့ၣ် တဲစ့ၢ်ကီးဝဲဒၣ် သးကဂုာ်ကျဲးစၢး သးတအဲၣ်ဒိးဟ့ၣ်လီၤဝဲဒၣ်သးကီၢ်သ့ၣ်တဖၣ်န့ၣ်လၢ Russia စုပူၤလၢၤဘၣ်မ့ၢ်နီၤ, သးတအဲၣ်ဒိးလၢ Russia န့ၣ် ကဘၣ်မၤန့ၢ်ဝဲဒၣ်သးကီၢ်နီတက့ၢ်နီတစဲးဘၣ်မ့ၢ် အဃိန့ၣ် ကကွၢ်စၢ်ဝါမၤကဲလဲၣ်နီၤ ဒီပုၢ်ဝဲၢ်နီၤ. အဃိန့ၣ် တနံၤညါအံၤန့ၣ် ပတဲပရှဲဘၣ်လိာ်သးပှဲၤပှဲၤအံၤလီၤနီၤ ဒီပုၢ်ဝဲၢ်နီၤ, ပကထံၣ်လိာ်သးလီၢ်ခံတဘျီ, တၢ်ဘျုးလၢသုဒိကနၣ်တၢ်ကိးဂၤဒဲး.